Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ September ဝဲလဲၣ်, လီၤနံၤညါတ့ၢ်တၢ်ကမၣ်, တနံၤညါအံၤ January 17 သီ, ခိၣ်နူာ်တမၤတၢ်လၢၤဘၣ် နမူတကိးသ့ၣ် အဝဲ ပကတဲလိာ်သးတဟါညါအံၤ တၢ်ကစီၣ်ဘၣ်ဃးဝဲဒၣ်လၢ Ukraine လိၤလိၤလီၤမ့ၢ်နီၤ, Ukraine ဒီး Russia ပြဿနာ သ့ၣ်တဖၣ်န့ၣ်လီၤ. မဟါတနံၤအံၤဒုး ပဟဲတဲဝဲဒၣ်လၢအံၣ်စရ့လး, တဟါညါအံၤ ပကဟဲတဲဝဲဒၣ် Ukraine မ့ၢ်တဲယီဒီးဘျီဒုးဒီး ကဆိဒီး အဝဲဒၣ် ဖဲအံၤနီၤ ပကဒုးနဲၣ်လိာ်သးတၢ်ဂီၤ ဒီးယမၤန့ၢ်တၢ်ကစီၣ် original လၢကအိၣ် YouTube ဒီးမိၢ်ဖးလၢ်သ့ၣ်လဲၤကွၢ်ဝဲဒၣ်သ့မ့ၢ်နီၤ, ကနၣ်ဝဲဒၣ် အဝဲ အဲကလံးကီၢ်ခိၣ်မ့ၢ်နီၤ, အဝဲဒၣ် Keir Starmer အဝဲဒၣ် Keir Starmer အကတိၤလီၤတၢ်နီၤ ဘၣ်ဃးလၢ တနံၤညါ အဝဲတၢ်လဲၤဟးဝဲဒၣ်ဆူ Ukraine အဝ့ၢ်ခိၣ် Kyiv မ့ၢ်နီၤ, ဒီးတဲတၢ်နုတဲမတၤနီၤန့ၣ် ပကတဲလိာ်သးဟဲကအုနီၤ ကွၢ်ဝဲဒၣ်ဖဲအံၤစဲးဖိ That it must be a peace that guarantees. We agree that it must be a peace that guarantees your security, your independence, and your right to choose your own future. We will work with you and with all of our allies on steps that would be robust enough to guarantee Ukraine's security, guarantee any possible peace, and deter any future aggression. นายกรัฐมนตรีอังกฤษกำลัง အဝဲန့ၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးလၢပနၢ်ဟူအသိးလီၤနီၤ အဝဲန့ၣ်န့ၣ် တဲတၢ်မနုၤလဲၣ်နီၤ တဲဝဲဒၣ်တဆီတဆီ ဘၣ်ဃးလၢအဝဲသ့ၣ်ဆူမဲာ်ညါဒီး alliance နီၤ အသိၣ်မှံၤသ့ၣ်တဖၣ်န့ၣ် ကဒီသဒၢသကိးစၢၤဝဲဒၣ် Ukraine န့ၣ်လီၤ. ဖဲလၢတၢ်ဒုးအဆၢကတီၢ်ဒီးတၢ်ဒုးဝံၤအလီၢ်ခံနီၤ အဝဲဒၣ် အဲကလံးကမၤတၢ်မနုၤတၢ်မတၤသ့ၣ်တဖၣ်န့ၣ်မ့ၢ်နီၤ. ဖဲဖဲန့ၣ် ပကတဲန့ၢ်လိာ်သးနီၤ အဆိကတၢၢ်န့ၣ် အပူၤကွံာ်24 နၣ်ရံၣ်န့ၣ် တၢ်ဒုးလၢ Russia ဒီး Ukraine န့ၣ် ဒုးလိာ်သးဆူၣ်မးနီၤ ဒုးလိာ်သး89 တီၤ, 89 တီၤန့ၣ် Ukraine ထီၣ်န့ၢ်ဝဲဒၣ်တၢ်လီၢ် မၤန့ၢ်ဝဲဒၣ်တၢ်လီၢ်လၢ Kursk area လၢအကဲဝဲဒၣ် Russia တၢ်လီၢ်လၢအထီၣ်န့ၢ်ဝဲလၢအပူၤကွံာ်လါ August မဟါကအံၤတနံၣ်န့ၣ် ဒီးလါ August လါ October ဖဲဖဲန့ၣ်နီၤ အဝဲ ခဲကဲတၢ်ဒုးဆူၣ်မ့ၢ်နီၤ တၢ်ဒုးဆူၣ်ဒီး တၢ်ဒုးဒုးလိာ်သး89 တီၤလၢ Russia ဒီး Ukraine တၢ်လီၢ် တၢ်ဒုးတလံန့ၣ် အဝဲသ့ၣ် ခဲကဲန့ၣ် Ukraine န့ၣ် ဝဲဒၣ်က့ၤထီၣ်န့ၢ်ဝဲဒၣ်တၢ်လီၢ်ခွံတီၤလၢ Kursk area န့ၣ်လီၤ. Kursk တၢ်လီၢ်တၢ်ကျဲန့ၣ်လီၤ. ဒီးအဝဲ မၤဟးဂီၤဘၣ်ဝဲဒၣ်နီၤ ဘၣ်မနုၤဃိလၢ Ukraine န့ၣ် အဝဲသူဝဲဒၣ် drone လၢတၢ်ဒုးတဘျီညါအံၤ ပကိးဝဲဒၣ်လၢ drone တၢ်ဒုးမ့ၢ်နီၤ အဝဲဒၣ်လၢတၢ်ဒုး ဒုးလိာ်သးကီၢ်တဘ့ၣ်ဘ့ၣ်ခဲန့ၣ် Ukraine န့ၣ် သူဝဲဒၣ်လၢ drone တ့ထီၣ်ဝဲဒၣ်လၢ drone အဃိန့ၣ် တၢ်ဒုးန့ၣ် တၢ်ကိးန့ၢ်အမံၤစ့ၢ်ကီးဝဲဒၣ်လၢ drone တၢ်ဒုးန့ၣ်လီၤ. ဒီးလၢ Russia တခီပၤနာ်က့န့ၣ်နီၤ ခးဟးဂီၤစ့ၢ်ကီးဝဲဒၣ် Ukraine ကဘီယူၤပျီ ခးဟးဂီၤစ့ၢ်ကီးဝဲဒၣ် မတၤလၢအမဲရကၤမျိာ်သ့ၣ်တဖၣ်န့ၣ် တဲဝဲဒၣ်ကဲန့ၣ်မ့ၢ်နီၤ. အဃိနီၤ တကပၤဟီဒုဒီး လၢအဂံၢ်ဆူၣ်တကပၤ အဂံၢ်စၢ်တကပၤနီၤ Ukraine ဒီးမၤန့ၢ်တၢ်လီၢ်အိၣ်က့ Russia နာ်က့န့ၣ် မၤဟးဂီၤဝဲဒၣ် Ukraine တၢ်လီၢ်တၢ်ကျဲအိၣ်က့ ဒီးတၢ်ဒုးန့ၣ် ဆဲးလဲၤဒံးအသးဖဲလၢ ပတဲဝဲဒၣ်ခဲကပှၤကမၢအဆ့ၣ်နီၤ တဲဒၣ်လၢစီၤနီၢ်ခိၣ်န့ၣ်ဒီး တတုၤဒံးဘၣ်န့ၣ် ခး တဂၤဂၤလၢခးတပျုာ်ဝဲဒၣ်ဒ်သိးလၢ အ deal နီၤ အ negotiation အဂံၢ်ဆူၣ်အဂီၢ်န့ၣ်နီၤ နၤကရီထီၣ်ယၤကရီထီၣ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ်န့ၣ် အဝဲ ပကတဲလဲၣ် ခဲခဲအံၤန့ၣ် အဝဲ Ukraine တဲဝဲဒၣ်လၢတၢ်ဒုးပျီအပူၤ လီၤဆီဒၣ်တၢ်လၢ Kursk area န့ၣ် အဝဲသ့ၣ်န့ၣ် မ့ၢ်တိကီၢ်လိာ်သးဒီး Korea အသုးလၢပတဲဝဲဒၣ် Kim Jong Un အသုးန့ၣ်နီၤ အဝဲ ပကတဲလၢအတၢ်ဂ့ၢ်ကီ ခဲခဲန့ၣ် အတၢ်ဂ့ၢ်ကီအိၣ်ထီၣ်ဝဲဒၣ်တခါလၢ Ukraine အသုးန့ၣ် ဘၣ်ဒိဝဲဒၣ်အါမးလၢ ဘၣ်မနုၤဃိလၢအဝဲသ့ၣ်နာ်က့န့ၣ် ဂုာ်ကျဲးစၢးဝဲဒၣ်လၢမ့ၢ်ထံၣ်ဝဲဒၣ် Korea အသုးန့ၣ် အဲၣ်ဒိးဖီၣ်မူဒံးဝဲစ့ၢ်ကီးလီၤ. တအဲၣ်ဒိးဖီၣ်ဝဲလၢအသံဘၣ်မ့ၢ်နီၤ. ဖီၣ်ဝဲလၢအသံဘၣ် အဲၣ်ဒိးဖီၣ်လၢဖီၣ်မူဒံးဒီး ဖီၣ်မူဒံးမ့ၢ်န့ၢ်ဒီး ကကဲတၢ်အုၣ်ကီၤသးက့ၤ ဒီးကကဲထီၣ်ဝဲဒၣ် negotiation လၢအဝဲဒၣ် ကဆီတလဲဝဲဒၣ်သုးလၢဆူမဲာ်ညါက့ၤနီၤ တၢ်ဂ့ၢ်တၢ်ကျိၤအိၣ်တဘျုးမံၤညါ ဒီးလၢအပူၤကွံာ်အဖီၣ်ဝဲမဟါကအုလၢအပူၤကွံာ်ခံဂၤလၢပတဲသကိးလၢအဂ့ၢ်န့ၣ် တၢ်ခံဂၤန့ၣ် တဲဝဲဒၣ်လၢအဝဲသ့ၣ်တအဲၣ်ဒိးက့ၤလၢအတဝီလၢၤဘၣ် အဲၣ်ဒိးက့ၤလၢအကီၢ်လၢၤဘၣ် ဒီးအဲၣ်ဒိးအိၣ်တ့ၢ်ဝဲဒၣ်လၢ Ukraine န့ၣ်လီၤ. မ့ၢ်တအိၣ်တ့ၢ်လၢ Ukraine ဘၣ်ဟီဒုဒီး အဝဲကဘၣ် အိၣ်ဝဲဒၣ်လၢတၢ်လီၢ်လၢအဂၤတတီၤတီၤလၢအဝဲသ့ၣ်ပူၤဖျဲးအလီၢ်မ့ၢ်နီၤ. ယဆိ Russia နာ်က့ က့ၤလၢ Russia အိၣ်တညီလၢၤဘၣ် ဒီးကက့ၤလၢအကစၢ်အိၣ်နာ်က့န့ၣ် ယဆိသးတမ့ၢ်လၢကအိၣ်မူဘၣ်လၢၤဘၣ်. ဘၣ်မနုၤအဃိလၢအဝဲသ့ၣ်တဖၣ်န့ၣ်န့ၣ် လၢအဟဲန့ၣ် တၢ်ကွဲးနီၣ်ကွဲးဃါန့ၢ်အီၤလၢလံာ်ပူၤန့ၣ်လၢ အဝဲသ့ၣ်န့ၣ်တဘၣ်ဒိးဖီၣ်မူဒံးအသးဘၣ်. မ့ၢ်သ့ၣ်ညါလၢသးလၢပှၤကဖီၣ်နၤလီၤလီၤန့ၣ် နကဘၣ်ကွံာ်သံလီၤနသးလၢမ့ၣ်ပိၢ်လီၤ နကစၢ်ဘၣ်မၤပိၢ်လီၤသးမ့ၣ်ပိၢ်လီၤ. အဃိသတးန့ၣ် ဖဲလၢ Ukraine န့ၣ် ဂုာ်ကျဲးစၢးလူၤဖီၣ်ဝဲဒၣ် ဖဲတၢ်ဒုးပျီအပူၤနီၤ ပတဲမးတၢ်ဒုးပျီပူၤဒုးလိာ်သးန့ၣ် မ့ၢ်သးကဖီၣ်န့ၢ်ကီးဝဲဒၣ် အဝဲဒၣ် Korea သုးလၢ Modi တဂၤန့ၣ် တၢ်ပှၢ်တဃဲး လၢအတၢ်မ့ၢ်တဘၣ်ဒိဘၣ်ထံးဘၣ်ဒီးအဖီၣ်ဝဲတညီ ဖဲလၢအလံၤတကံန့ၣ် လၢနကျးတဝံၤဒီး မ့ၢ်ပှၢ်ကမၤပိၢ်သံလိာ်သးဒီး ကဘၣ်ဒိဘၣ်ထံးဃုာ်ဝဲဒၣ်ဒီး Ukraine အသုးမ့ၢ်နီၤ အဃိန့ၣ် တမ့ၢ်တၢ်လၢအညီဘၣ် ဘၣ်ဆၣ်နာ်က့ Ukraine အကီၢ်ခိၣ်အီၤတဲဝဲဒၣ်လၢ တညီဘၣ်နာ်က့န့ၣ် ဆူမဲာ်ညါန့ၣ် နာ်ဝဲဒၣ်လၢကဖီၣ်န့ၢ်အါထီၣ်ဝဲဒၣ်ဒံး ပှၤတကလုာ်အံၤမ့ၢ်နီၤ တဲဝဲဒၣ်ကကန့ၣ် အဃိဒီးတမ့ၢ်တၢ်လၢအညီဘၣ် ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲသ့ၣ်န့ၣ် တၢ်မၢလီၤထွဲအီၤလၢနတဘၣ်ဒုးဖီၣ် Modi န့ၣ်သးစ့ၢ်ကီးဘၣ် နတဘၣ်မၤဟးဂီၤ နကဘၣ် destroy ဝဲဒၣ် မၤဟးဂီၤဝဲဒၣ်တၢ်အုၣ်ကီၤသးခဲလၢာ်ခဲဆ့ အမ့ၢ်သံမ့ၢ်ဆါန့ၣ်ဒီး ပှၤတက့ၤကၠီဘၣ် ပှၤတက့ၤမၤန့ၢ်ဘၣ် ပှၤဒွဲၣ်အူသံအီၤခဲလၢာ်လီၤ. အဃိဒီးလၢခံဂၤဒီးဒုးဖီၣ်ဘၣ် Modi ဘၣ်အသးကဲဖီခိၣ်ဒီး ကက့ၤဒုးဆိကမိၣ်သးလၢအဂီၢ်ဒီး အသ့ၣ်ညါလီၤအသးကစီဒီ အဃိန့ၣ် တဲဝဲဒၣ်သးအဲၣ်ဒိးက့ၤဘၣ် သးအဲၣ်ဒိးအိၣ်တ့ၢ်လၢ Ukraine ဒီးအဝဲဒၣ်မ့မ့ၢ်ဒီးကဘၣ်လဲၤအိၣ်တၢ်လီၢ်လၢအပူၤဖျဲးတတီၤတီၤမ့ၢ်နီၤ အဝဲ ပြဿနာ တခါ ဒီးလၢတနံၤညါအံၤ ပကတဲတ့ၢ်မးလၢမ့ၢ်တၢ်ဂီၤအိၣ်ဖဲလဲၣ် အဝဲ ဖဲမုၢ်ကအုနီၤ အဝဲ Italy အကီၢ်ခိၣ်တဂၤအံၤနီၤ Keir Starmer ကတိၤတၢ်ဒီးအဝဲ Zelenskyy နီၤ ဖဲလၢတၢ်ဒုးတၢ်ယၤခးလိာ်အသး လၢမူကပိာ်လိၤသီၣ်ဒူဒူဒါဒါနာ်က့န့ၣ်နီၤ Italy ကီၢ်ခိၣ်တဂၤအံၤ လဲၤလီၤဝဲဒၣ်ဆူ Kyiv လၢမ့ၢ်ဝဲဒၣ် Ukraine ဝဲၤကိၢ် လဲၤလီၤကွၢ်ဝဲဒၣ်တၢ်အိၣ်သး လဲၤဝဲဒၣ်တၢ်လီၢ်တဘျုးတီၤညါ လဲၤဝဲဒၣ်လၢ ပှၤကျးလီၤဝဲဒၣ်ပှၤသုးဖိလၢအသံဂီၤသ့ၣ်တဖၣ်န့ၣ်မ့ၢ်နီၤ လဲၤဘျးန့ၢ်ဝဲဖီကွီၤမ့ၢ်ဒီး လဲၤဟးကွၢ်တၢ်တဆီဆီလီၤ လဲၤလီၤကွၢ်တၢ်လၢအဝဲဒၣ် Ukraine တ့ဝဲဒၣ် drone အလီၢ်အကျဲသ့ၣ်မနုၤမတၤသ့ၣ်မ့ၢ်နီၤ လဲၤကွၢ်တၢ်တဆီတဆီတဆီလီၤ ဒ်သိးမုၢ်ကအုပတဲဝဲဒၣ်လၢ ပဒုးကနၣ်လိာ်သးလၢအဝဲကတိၤလီၤတၢ်ဘၣ်ဃးလၢ အတၢ်ဖီၣ်လီၤစု အတၢ်ဟ့ၣ်ဂံၢ်ဟ့ၣ်ဘါ အတၢ်ကတိၤလီၤတၢ် ဘၣ်ဃးလၢ Ukraine တၢ်အဖီခိၣ်သ့ၣ်တဖၣ်န့ၣ်မ့ၢ် ဒ်သိးပနၢ်ဟူမုၢ်ကအုမ့ၢ်နီၤ ဒီးအဝဲလဲၤကွၢ်တၢ်လၢ drone တခါတခါန့ၣ် ဒ်သိးပတဲန့ၣ်နီၤ Ukraine န့ၣ် ဖဲလၢတၢ်ဒုးစးထီၣ်သးတသၢနံၣ် 2022 န့ၣ် ဖဲန့ၣ်ခါဆၢကတီၢ်န့ၣ် အဝဲသ့ၣ် တတ့ drone အါအါဘၣ်, တတ့ drone အါဘၣ် တ့ drone တနံၣ်ဘၣ်န့ၣ် နံၣ်လီၤဘ့ၣ်ယဲၢ်ကထိဃုကထိလီၤ. ဘၣ်ဆၣ်သနာ်က့ 2023 2024 န့ၣ် အတၢ်တနံၣ်န့ၣ် န့ၢ်ဝဲဒၣ်အဘ့ၣ်သၢကကွဲၢ်, ဒီး 2024 န့ၣ် တိာ်ဝဲဒၣ်လၢလွံၢ်ကကွဲၢ်, ဖဲလၢ 2023 န့ၣ် အဝဲဒၣ်သၢကကွဲၢ်မ့ၢ်နီၤ, အဃိန့ၣ် သၢကကွဲၢ်န့ၣ် 2024 န့ၣ် လွံၢ်ကကွဲၢ်, ခဲကဲဒီး 2025 ဒီးကဘၣ်ပှဲၤကကွဲၢ်လဲၣ်ဒီး ပတသ့ၣ်ညါဘၣ်. Drone ဒီးပကတဲတ့ၢ်မးလၢ drone တဘျုးကလုာ်လၢအမ့ၢ်ဝဲဒၣ်မ့ၢ် drone ခိခိၣ်ဧါ drone ကလံၤကျါ drone ပှၢ်ပူၤဧါ drone ထံလာ်နီၤ ကအိၣ်ဝဲဒၣ်တဘျုးမျိုးညါ, ဘၣ်မနုၤအဃိလဲၣ် စးထီၣ်ဝဲဒၣ်ဖဲလၢ Ukraine ဒုးတၢ်ခဲခဲအံၤန့ၣ် အဝဲသူအါဝဲဒၣ်လၢ drone ဘျီ ပှၤကူၣ်ဘၣ်ကူၣ်သ့ engineer သ့ၣ်တဖၣ်န့ၣ် လၢအနၢ်ပၢၢ်ဘၣ်ဃးလၢ ပှၤတ့ထီၣ်ဘှီထီၣ်တၢ်တရၢန့ၣ် အဝဲသ့ၣ်အိၣ်ဝဲဒၣ်ဒီဒူၣ်ညါလီၤ အဂုာ်ကျဲးစၢးတ့ထီၣ်ဝဲဒၣ်ဒုးအိၣ်ထီၣ်တၢ် company တ့ထီၣ်ဝဲဒၣ် drone သ့ၣ်တဖၣ်န့ၣ် ကဟဲပၢၢ်ထီၣ်ဝဲဒၣ်အမျိုးမျိုးဒီဒူၣ်ဒီထၢမ့ၢ်နီၤ ဒ်သိးပတဲန့ၣ် drone ထံ drone ကလံၤ drone လၢပှၢ်ပူၤ drone မနုၤမတၤသ့ၣ်တဖၣ်အဃိန့ၣ်ဒီး အဝဲတၢ်အိၣ်မဲာ်လၢတၢ်ဒုးဘျီညါအဃိန့ၣ် ပှၤကိးန့ၢ်အမံၤလၢ drone, Ukraine တၢ်ဒုးဘျီညါလၢ drone ဝါ, ဒီးတၢ်ဒုးလၢအပူၤကွံာ် ပူၤကွံာ်ပူၤကွံာ်လၢညါထီၣ်ဒီး ပှၤတသူဝဲဒၣ် drone ဘၣ် ခးလိာ်သးလၢ missile နီၤ ခဲခဲဒုးခးဒုးခးမ့ၢ် ဘၣ်ဆၣ်န့ၣ် Ukraine န့ၣ် သူဝဲဒၣ်လၢ drone, ဒီး drone လၢတ့ထီၣ်ဝဲဒၣ်တရၢန့ၣ် ဘၣ်ဃးဃးန့ၣ် ယူၤတုၤလၢကံလိတကထိ ကံလိ drone လီၤဒီး ယူၤပသ့ၣ်တၢ်ကံလိတကထိညါန့ၣ် အဝဲန့ၣ်န့ၣ် တကဘုးစ့ၢ်ကီးဘၣ်မ့ၢ်နီၤ ဒ်သိးပတဲန့ၣ် တၢ်မ့ၢ်တၢ်တရၢန့ၣ် ဖၠးလူဖၠးလါလဲလဲလီၤမ့ၢ်နီၤ အဝဲ cover ဝဲလၢဘၣ်တ့ထီၣ်ဝဲဒၣ်လၢ ဘၣ်မနုၤဃိလၢတၢ်ဒုးမၤသးကိၢ်ကိၢ်လၢ ကဘၣ်တ့ခးမ့ၢ်သ့ခးမ့ၢ်လဲၤတဝံၤလီၤ. သနာ်က့ဒီး drone ဟီဒုဒီး အပတီၢ်ဟီဒုဒ်သိးပတဲန့ၣ် တဒ်သိးလၢ missile တဝၢ်ဘၣ် ခးဒု ခးဒု ပတဲလဲၣ် ကခးညါသံ ကခးညါဟါမၢ်ဒုတန့ၢ်ဘၣ် တစူးလီၤအသးဒ်သိးလၢ missile ပတီၢ်ဘၣ် လဲၤလၢကျဲကဘဲးကဘဲးဒီး ပှၤခးလီၤတဲာ်ပၠးလၢတၢ်ဘၢၣ်တီၤဒံး အဖီခိၣ်န့ၣ်ဒီး သနာ်က့န့ၣ် Ukraine တဲဝဲဒၣ်လၢဒ်လဲၣ်ဒ်လဲၣ်ဂ့ၤန့ၣ်နီၤ လၢအဘ့ၣ်လၢအကကွဲၢ်လၢ အကကွဲၢ်ဖီခိၣ်န့ၣ်နီၤ မၤဟးဂီၤဘၣ်ဝဲဒၣ် ပတဲတ့ၢ်မးလၢတယၢၢ်မ့ၢ်တဃၢဒၣ်ကယဲၢ်န့ၣ် မၤဟးဂီၤဘၣ်ဝဲဒၣ် Russia အတၢ်ပာ်စုကဝဲၤလီၢ် မနုၤမတၤသ့ၣ်တဖၣ်န့ၣ် ဖးအါညါ ဒီးလၢဒ်အံၤအဖီခိၣ်န့ၣ် ကဲဝဲဒၣ်လၢအထ့ပှဲၤန့ၣ်တခါယ့ၢ်မ့ၢ်နီၤ လၢအဝဲဒၣ် ပတဲလၢအဒီသဒၢအသးန့ၣ် န့ၢ်ဂ့ၤထီၣ်ဖးဒိၣ်ညါလၢ drone အဃိန့ၣ်မ့ၢ်နီၤ လၢ drone အဃိန့ၣ်ဒီး မၤဟးဂီၤဘၣ်ဒၣ် Russia ကဘီယူၤပျီ Russia တၢ်ပာ်သူလီၢ် သီပတဲန့ၣ်နီၤ မၤသံမၤဆါပှၤမ့ၢ်တန့ၢ်ဒိၣ်ဒိၣ်မုၢ်မးတက့ၢ် ဒိတဘ့ၣ်အခံဘ့ၣ်ဖိဧါန့ၣ် လဲၤစူးလီၤဝဲလၢပှၤပာ်ဝဲဒၣ်သိလီၢ်န့ၣ် သိလီၢ်တကဝီၤန့ၣ် အူထီၣ်ဝဲဒၣ်လၢကၠီ မ့ၢ်အတၢ်ပှဲၤကလီၢ်ပှဲၤကကွဲၢ်န့ၣ် အူထီၣ်လၢကၠီကန့ၣ် ဟးဂီၤလၢကၠီလီၤမ့ၢ်နီၤ အဃိဒီး Ukraine တဲဝဲဒၣ်လၢအဝဲအံၤဒီး drone လၢအမ့ၢ်ဝဲဒၣ်ဒီသဒၢဝဲဒၣ်ပတၢ်ဒုးတဘျီညါအံၤ ထ့ပှဲၤန့ၢ်ဖးဒိၣ်ညါ အဃိဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢကီၢ်အဲကလံးအကီၢ်ခိၣ် Keir Starmer လဲၤလီၤခဲန့ၣ် အဝဲမ့ၢ်တၢ်ဆိကတၢၢ်တဘျီလၢအဂီၢ်ဖဲလၢ အကဲထီၣ်ဘၣ်ဒၣ်ကီၢ်ခိၣ်ဝံၤအလီၢ်ခံန့ၣ်လီၤ. ဒီးအဲကလံးတရၢမ့ၢ်အကီၢ်ခိၣ်ဆီတလဲကဲလဲၣ်ဟီလဲၣ် ယဒွးတဘၣ်လဲၣ် ယတမၤဘၣ် research မုၢ်နီၢ် ယတဲတဲတၢ်ကစီၣ် မၤလဲၤမၤက့ၤလၢအပူၤကွံာ်န့ၣ် အဝဲအကဲမနုၤလဲၣ် Boris Johnson မၤမၤမၤဝဲကဲထီၣ်ကဒီးလၢအဝဲနၤလဲၣ် Rishi Sunak ကီၢ်လၤသူခွါတဂၤန့ၣ် မၤမၤမၤလဲၤကဲထီၣ်ကဒီးလၢအသီတဂၤဒီးလံ တၢ်န့ၣ်မ့ၢ်အကီၢ်ခိၣ်တနံၣ်တဂၤ ယဒွးတဘၣ်လဲၣ် မ့ၢ်အပြဿနာအိၣ်ကဲလဲၣ် ယတန့ၢ်ကွၢ်ဘၣ်နီတံၢ်ဘၣ်နီထံၣ်ဘၣ်မ့ၢ်နီၤ အိၣ်လၢတၢ်ပစ့ၣ်ဝံၤစါဒီးပ focus အဝဲဒၣ်လၢတၢ်ဒုးတၢ်ယၤတၢ်ကစီၣ်အဃိန့ၣ်ဒီး အဝဲအကီၢ်ခိၣ်ဒီးသီတဂၤဒီးလံ အဝဲတခါနီၤ လၢပနၢ်ဟူဘၣ်ဝဲဒၣ်လၢအဝဲကတိၤဝဲဒၣ်ဘၣ်ဃးလၢခါဆူမဲာ်ညါနီၤ မ့ၢ်ကအုန့ၣ် တၢ်ဖီၣ်လီၤစု တၢ်က support တၢ်ကမၤစၢၤဝဲဒၣ် Ukraine န့ၣ် မ့ၢ်တၢ်ဒ်လီၢ်လီၢ်ဒ်လီၤနီၤ ဘၣ်မနုၤအဃိလဲၣ်နီၤ Ukraine ပပာ်ကဲဝဲဒၣ် Ukraine အတၢ်အနီၢ်ကစၢ်အတၢ်ဃုထၢ ခီပညီ Ukraine န့ၣ် ကဃုထၢမ့ၢ်ကဲ NATO ဧါ ကဃုထၢကဲမတၤလဲၣ်န့ၣ် အိၣ်လၢအစုပူၤလီၤ. အဝဲဒၣ်နဘၣ်လဲၤတဲလၢ နကဲတသ့ဘၣ် နမၤတသ့ဘၣ် နမၤဒ်တသ့ဘၣ်န့ၣ် အဝဲသ့ၣ်အီၤဒ်န့ၣ် တတဲဝဲက့န့ၣ်မ့ၢ်နီၤ အဃိန့ၣ် တၢ်ဆၢတဲာ်လၢ Ukraine ကကဲမနုၤလဲၣ် ကမၤမတၤလဲၣ် အသဘျ့ တၢ်သဘျ့အိၣ်လၢအနီၢ်ကစၢ် တၢ်ဆၢတဲာ်စုပူၤခဲလၢာ်န့ၣ် ဝဲဒၣ်န့ၣ် ပကဆီၣ်ထွဲန့ၣ်လီၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဒံးဝဲတခါဒ်လၢ တၢ်ဒုးမ့ၢ်ဝံၤန့ၣ် တၢ်ဒုးဝဲကဝံၤကဲလဲၣ် ပတသ့ၣ်ညါဘၣ်. တၢ်ဒုးမ့ၢ်ဝံၤန့ၣ် ကမၤဒ်လဲၣ် ဒီးတၢ်ဒုးကဝံၤလၢမ့ၢ်တၢ်ဒုးလၢ တၢ်ဒုးကဝံၤဝဲဒၣ်လၢစီၤနီၢ်ခိၣ်ဧါ, မ့မ့ၢ်တၢ်ဒုးကဝံၤလၢဒုးဒုးတုၤလၢ နၢ်ဟူတကဲယၤဟူတကဲနီတဂၤလၢၤဘၣ်ဒီး အဝဲအိၣ်တ့ၢ်လၢအနၢၤအဆိၣ်တဂၤအနၢၤဧါ, ဒ်လဲၣ်ဒ်လဲၣ်ဂ့ၤနီၤ ဒ်သိးပတဲန့ၣ် ခဲခဲဒီးပှၤအါဂၤပာ်သူၣ်ပာ်သးဝဲဒၣ်လၢ တၢ်ကမၢန့ၢ်ဆိဝဲသ့ၣ်န့ၣ် ကဘၣ်မၤဝဲဒၣ်တၢ်ဒုးဖဲလၢ Trump ထီၣ်ဝဲဒၣ်လၢ အဝဲဒၣ်ဟံၣ်ဝါပူၤဝံၤအလီၢ်ခံန့ၣ် ကတီၢ်ဃီဘၣ်မနုၤဃိလဲၣ် Trump ဃ့ဝဲဒၣ်တၢ်ဆၢကတီၢ်ဃုလါမ့ၢ်နီၤ, အတၢ်24နၣ်ရံၣ်ဟဲန့ၣ် တကဲထီၣ်လၢၤဘၣ်, ဒီးအဃိန့ၣ် ဃ့အါထီၣ်တၢ်ဆၢကတီၢ်ဃုလါ, တအါန့ၢ်ဃုလါဘၣ် တဲဝဲဒၣ်နာ်က့ ဟ့ၣ်ဂီၤအသးအကတၢၢ်ဃုလါနာ်က့ တချုးဃုလါဘၣ် ကမၤဝဲဒၣ်လၢ အဂ့ၤကတၢၢ်အဖီခိၣ်န့ၣ်ဒီး okay နီၤ အဝဲဒၣ် Trump မ့ၢ်ဆီၣ်သနံးဝဲဒၣ်လံ ဒီးလၢန့ၣ်တရၢန့ၣ် ကဘၣ်မၤထွဲဝဲဒၣ်လံ မၤထွဲဝံၤလံ ဒ်သိးပတဲန့ၣ် ပတဲမးမးလီၤနီၤ ပတဲတဲက့ၤအိၣ်တၢ်တရၢအံၤလီၤ အဂၤတအိၣ်ဘၣ် အဝဲ မၤထွဲလံနီၤ အဝဲဒၣ်ဒ်သိးလၢ Trump အဝဲဒၣ်မၢဝဲဒၣ်ပှၤ negotiation လၢ Russia ဒီး Ukraine ဝံၤလံန့ၣ် Ukraine ဘၣ်ယိၣ်ဝဲက့ၤ ဒီး ceasefire လံ မ့ၢ်ပှဲၤနံၣ်လဲၣ် ခဲက Russia ကဟဲက့ၤထီၣ်မ့ၢ်ဧါ, ပှဲၤနံၣ်ပှဲၤနံၣ်ဒီးတၢ်ဒိၣ်တၢ်တဲာ်အိၣ်ပာ်စ့ၢ်ကီးက့ၤ ဒ်သိးလၢအပူၤကွံာ်ပတဲဝဲဒၣ် Russia ဟဲထံၣ်ပှၤကီၢ် ဟ့ၣ်ပှၤထံပှၤကီၢ်အိၣ်တဘှံးတပျၢ်လၢဂဲၤလၢလဲၤဟံၣ်ကဒီး ဒီး reserve သ့ၣ်တဖၣ်န့ၣ် အိၣ်ဒီဒိၣ်ထၢဖီခိၣ်န့ၣ်ဒီး ဘၣ်ဃးဝဲဒၣ်လၢတၢ်ကဆှၢလီၤဝဲဒၣ် Euro သုးမနုၤမတၤသ့ၣ်တဖၣ်န့ၣ်အီၤဒုဒီး ပတဲလၢအပူၤကွံာ်ဝံၤလံ နာ်က့တဘျီညါ ပကတဲဝဲဒၣ်လၢ အဲကလံးအကီၢ်ခိၣ်တဂၤအံၤတဲစ့ၢ်ကီးဝဲဒၣ်လၢ အဲကလံးအကီၢ်ခိၣ်တဂၤအံၤတဲစ့ၢ်ကီးဝဲဒၣ်လၢ တၢ်ဒုးမ့ၢ်ဝံၤလံန့ၣ် တၢ်ဒုးကဝံၤအပိၢ်စၢ်ကဲလဲၣ် ကွၢ်လၢကဝံၤဒၣ်ဝဲ မ့ၢ်ဝံၤလံန့ၣ် အဝဲန့ၣ်န့ၣ် အဝဲဒၣ်သးကပျဲလီၤဝဲဒၣ်သးသုးန့ၣ်လၢ Ukraine အကီၢ် ပျဲလီၤသုးဝဲဒၣ်လၢ Ukraine အကီၢ် ဒီးကပျဲလီၤပှဲၤဂၤပှဲၤဂၤန့ၣ် တတဲဝဲဒၣ် detail ဘၣ်. တၢ်ဒုးမ့ၢ်ဝံၤန့ၣ် ဘၣ်လံကပျဲ မိၢ်နီၢ်ကီၢ်ဒီး မိၢ်သးပျဲဝဲလၢခဲခဲလံ ပျဲဝဲတသ့တဘၣ်ဘၣ်နီၤ အဝဲဒၣ်ကမၣ်တၢ်သိၣ်တၢ်သီဖီၣ်ဃံးအိၣ်တၢ်ဒီဒိၣ်ထၢ အဖီခိၣ်န့ၣ် အဝဲမ့ၢ်ဝံၤလံဘျီဒ်န့ၣ် ကဲလဲၣ်ကဲလဲၣ်ပျဲန့ၣ်လီၤ. အဖီခိၣ်န့ၣ်ဒီး အဝဲကပျဲလီၤဝဲဒၣ်သပှၢ်ကတၢၢ်လီၤ ပှၤဂၤတပျဲပျဲသးကပျဲဆိလီၤမ့ၢ်နီၤ. ဒ်သိးပတဲတ့ၢ်မဟါကအုန့ၣ် EU ထံကီၢ်လၢအဒိၣ်သ့ၣ်တဖၣ်လၢ ကီၢ်လၢအဒိၣ်သ့ၣ်တဖၣ်လၢ မ့ၢ် Italy, Germany, Poland သ့ၣ်တဖၣ်န့ၣ် အဝဲသ့ၣ်အီၤဒ်န့ၣ် သးဆူၣ်ဝဲဒၣ်ဒိၣ်မးလၢကလဲၤဆီလီၤဝဲဒၣ်အသုးလၢ Ukraine အကီၢ်ပူၤလၢဆူမဲာ်ညါတၢ်ဒုးမ့ၢ်ဝံၤန့ၣ် ဒီးတမ့ၢ်ဘၣ်ကဲန့ၣ်ဘၣ်လီၤ ဘၣ်သ့ၣ်သ့ၣ်လၢ Russia န့ၣ် အဝဲတဟဲက့ၤဒါလၢၤဘၣ်. နမ့ၢ်တမၤကဲန့ၣ်ဘၣ်န့ၣ် အဒိအဘူးကတၢၢ် Crimea 2014န့ၣ် ပှၤတလဲၤဆီလီၤန့ၢ်အီၤနီတပူၤပူၤနီတဂၤဘၣ်န့ၣ် 2014ဝံၤလီၢ်ခံ 2020ဟဲက့ၤစးထီၣ်ကဒါက့ၤလၢမုၢ်ထီၣ်တခီပၤ အအံၤနာ်က့ဒီး ခဲကအိၣ်ကဒီးနံၣ်10ဒီးကဟဲက့ၤပၢၢ်ထီၣ်ကဒီး Putin န့ၣ် အဃိဒီးမ့ၢ်လဲၤဆီလီၤဒီး ကမ့ၢ်တၢ်လၢအဂ့ၤဒီး အဝဲဒၣ် Ukraine နာ်က့န့ၣ် အသးကလၢၤထီၣ် ဘၣ်ဆၣ်နာ်က့န့ၣ် anyway န့ၣ် အဝဲဒၣ်တၢ်အမျးကယၤန့ၣ် အါဝဲဒၣ်လၢ Ukraine န့ၣ် ကဘၣ် lose ဝဲဒၣ်အလဲန့ၣ် အဟီၣ်ခိၣ်ကပံာ်တနီၤမ့ၢ်နီၤ ကဘၣ်ဟ့ၣ်ဝဲဒၣ်တနီၤန့ၣ်လီၤ. ဒီးဖဲဖဲန့ၣ် အဝဲဖဲဖဲတၢ်တနံၤညါအံၤ အဝဲဟဲန့ၣ် တၢ်တနံၤညါအံၤန့ၣ် အဲကလံးကီၢ်ခိၣ်တဂၤဟဲန့ၣ် အဝဲဟဲတမ့ၢ်ဟဲယိယိဘၣ် ဟဲစ့ၢ်ကီးဝဲဒၣ်ဒီး တၢ်အၢၣ်လီၤလၢအဝဲသ့ၣ်မၤဝဲဒၣ်မ့ၢ်နီၤ ကီၢ်တဘ့ၣ်ဘ့ၣ်မၤတၢ်အၢၣ်လီၤလၢအနံၣ်တကယၤတီၢ်ပူၤညါ မၤမတၤတၢ်အၢၣ်လီၤလၢအနံၣ်ဒီတကယၤညါ ဒီးအဝဲ treaty မ့ၢ် ပတဲတမးလၢ treaty တၢ်အၢၣ်လီၤလၢ Ukraine ဒီးအဲကလံးခဲခဲအံၤန့ၣ် မၤဝဲဒၣ်တၢ်အၢၣ်လီၤတခါအံၤန့ၣ် ဖးဒိၣ်ညါလၢနံၣ်တကယၤတီၢ်ပူၤစံးတၢ်န့ၣ် အခီပညီန့ၣ် အဲကလံးဆှၢလီၤသုးလံနီၤ ဆှၢလီၤသုး နဆှၢထၢၣ်သုးနမၤဘၣ်ဝဲလဲၣ် တၢ်စုတၢ်ဝဲၤဒုးကဘၣ်ပိာ်ထီၣ်ခံလီၤ. အဝဲန့ၣ်န့ၣ် ကလဲၤဝဲဒၣ်ဒီးစုကဝဲၤ ကလဲၤဝဲဒၣ်ဒီးသုး ဒီးတမ့ၢ်လဲၤအိၣ်တကၠိၢ်တလီၢ်ဘၣ် ကလဲၤဆီလီၤဝဲဒၣ်လီၢ်ခၢၣ်သးလၢ Ukraine အကီၢ်ပူၤန့ၣ်စ့ၢ် အဝဲဒၣ်အဲကလံးန့ၣ်နီၤ ကဆှၢလီၤအသုး ကဆှၢလီၤတၢ်စုတၢ်ကဝဲၤ ကလဲၤတ့ထီၣ်ဝဲဒၣ်အသုး ဝဲၤမုၢ်ဝဲၤလီၢ်ဖဲလၢ အဲကလံး အဲကလံးလဲၣ် sorry လၢ Ukraine အကီၢ်ပူၤန့ၣ်ဆူၣ်ဆူၣ်လီၤ. ပှၤဂၤလဲၤတလဲၤ အဝဲတကလဲၤဆိလီၤဒီး ခဲကဲန့ၣ် လဲၤတလဲၤန့ၣ် မၤတၢ်အၢၣ်လီၤလံ လၢအနံၣ်တကယၤတီၢ်ပူၤန့ၣ် အဲကလံးအသုးန့ၣ် ကလဲၤအိၣ်ဝဲဒၣ်လၢ Ukraine အကီၢ်ပူၤန့ၣ် ဆိကမိၣ်က့ၤတမူတကိးသ့ၣ်နီၤ တၢ်ဝဲအံၤမ့ၢ် Russia တၢ်ဝဲအံၤမ့ၢ်န့ၣ် Putin မၤပ့ၢ်ဝဲလဲၣ်နီၤ Putin မၤပ့ၢ်ဘၣ် Putin ကိၢ်လိာ်ထီၣ်ဒီးလံ ထဲလၢအနၢ်ဟူဝဲန့ၣ် အကိၢ်လိာ်ထီၣ်လၢမ့ၢ်ထံၣ်ဝဲလၢအမဲာ်ဒီးအသံသုတိထီၣ်လီၤနီၤ. အဃိန့ၣ်ဒီး Russia နာ်က့ဟူးထီၣ်က့ၤနီၤ အဝဲဒၣ် Dmitry Peskov လၢအမ့ၢ်ဝဲဒၣ် မ့ၢ်အကိးဟဲဖျါထီၣ်က့ၤ အကဲဝဲဒၣ် Putin အစုစ့ၣ်မး အိၣ်လဲၤဖဲလဲၣ်တၢ်တဂၤတၢ်ဂီၤဂီၤလဲၤဖဲလဲၣ် အိၣ်သ့ၣ်ညါလၢၤဘၣ်. အဝဲတဲဝဲဒၣ်လၢ တၢ်တခါအံၤသးဘၣ်ဃုသ့ၣ်ညါမူးမူးနီၢ်နီၢ်ဝဲ ဘၣ်ဃးလၢပှၤခံဂၤမၤတၢ်အၢၣ်လီၤအံၤ မ့ၢ်အပှၢ်တၢၢ်ယၤ မ့ၢ်မနုၤမတၤ မ့ၢ်အမၤဝဲက့ၤ ကမူးကမၣ်တၢ်သိၣ်တၢ်သီမနုၤမတၤလဲၣ်. ဘၣ်မနုၤဃိလဲၣ်လၢ မ့မ့ၢ်လၢ Russia အဂီၢ်န့ၣ် တၢ်ဒ်အံၤန့ၣ် အတဘၣ်တၢ်သိၣ်တၢ်သီနီတဘျီဘၣ်. မ့မ့ၢ်လၢအဝဲလဲၤမၤပှၤညီန့ၣ် အဘၣ်တၢ်သိၣ်တၢ်သီတစ့ၢ်မုၢ်စၢ်ဘၣ် အတဘၣ်တခဲဘၣ်. မ့မ့ၢ်လၢပှၤဝဲပှၤကမၤထီၣ်တၢ်တမံၤမံၤ ပှၤကမၤတၢ်တမံၤမံၤ တဘၣ်ဝဲတၢ်သိၣ်တၢ်သီနီတမံၤမံၤဘၣ်, နီတဘျီဘျီဘၣ်. အဃိန့ၣ် တဲသးကဘၣ်ဃုသ့ၣ်ညါမုၢ်နီၢ်ဒီးသးကမၤမုၢ်နီၢ်တဲဝဲဒၣ်, တၢ်အၢၣ်လီၤနံၣ်100ညါလၢအ့ကလံၤကလဲၤဆီလီၤဝဲဒၣ် တၢ်လၢ Ukraine အကီၢ်ဒီး မ့ၢ်ဧါလၢကီၤလၤဝါ ကီၤလၤဝါလၢ အ့ကလံၤအသုးကဘၣ်လဲၤအိၣ်လၢ Ukraine အကီၢ်ပူၤ နံၣ်100ညါန့ၣ်န့ၣ် တၢ်100တီၢ်ပူၤန့ၣ် အကဲဝဲဒၣ် တၢ်နီၣ်ကျဲနီၣ်ပိၤလၢအဂီၢ်မ့ၢ်နီၤ, တၢ်နီၣ်ကျဲနီၣ်ပိၤလၢအဂီၢ်န့ၣ် ဘၣ်သ့ၣ်သ့ၣ်တမ့ၢ်ထဲအ့ကလံၤဘၣ် ဆူမဲာ်ညါန့ၣ် ကပိာ်ထွဲထီၣ်အခံ အိၣ်ဒံးဒ်သိးပတဲန့ၣ်မ့ၢ်နီၤ, ဒ်သိးပတဲန့ၣ် သနာ်က့န့ၣ် အဝဲဒၣ်သုးလၢအလဲၤဆီလီၤဝဲဒၣ်မ့ၢ်ဂ့ၤ သုးစုကဝဲၤမ့ၢ်ဂ့ၤ သုးဝဲၤလီၢ်မ့ၢ်ဂ့ၤန့ၣ် တမ့ၢ်ဝဲဒၣ်လၢကဘၣ်လဲၤဟူးဂဲၤဝဲဒၣ်လၢ တၢ်ဒုးတၢ်ယၤဘၣ် ဒ်သိးပတဲလၢအပူၤကွံာ်အသိးန့ၣ် လဲၤအိၣ်ဒ်သိးန့ၣ် မ့ၢ်ဒ်သိးလၢ အဝဲဒၣ် ဒ်သိးလၢ UN အသုး Blue Hat ပိၢ်စၢ်န့ၣ် ဒီး မ့မ့ၢ် UN အသုးဒ် ပှၤတကၠီၣ်ထဲန့ၣ်ညါဘၣ် တၢ်အဝဲသ့ၣ်ဟီဒုတမျိုးမ့ၢ်နီၤ လီၤဆီ သနာ်က့လၢဟီဒုဒီး ကလဲၤအိၣ်ဝဲဒၣ်ဒ်သိးလၢလဲၤအိၣ်တၢ်ဒီသဒၢဝဲဒၣ်လၢ လဲၤအိၣ် protect လဲၤအိၣ်ဒီသဒၢဝဲဒၣ်လၢ Ukraine အဂီၢ်လၢ အသီတဘျီ အသီတဘျီလၢ Russia န့ၣ် သုတမၤတဂ့ၤ ဘၣ်မနုၤ Russia အိၣ်ဒီးတၢ်တိာ်ဖးလဲၢ်ဖးထီတမူတကိးသ့ၣ် လၢပတဲနီၢ်သးလၢအပူၤကွံာ်ပူၤကွံာ်အခီၣ်ထံးန့ၣ်န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ ဒြီလီၤဃာ်ဝဲဒၣ်ကၠီလံပှဲၤနံၣ် ကမၤတၢ်ပှဲၤနံၣ် ကမၤတၢ်ကတၢၢ်တၢၢ်န့ၣ် ကပာ်တ့ၢ်ဝဲဒၣ် Ukraine န့ၣ် ထဲလၢအဝ့ၢ်ခိၣ်တဖျၢၣ်လီၤ. အဃိသတးန့ၣ်ဒီး မ့ၢ်မၤဝဲဒ်အံၤန့ၣ်ဒီး အနံၣ်100တီၢ်ပူၤန့ၣ် Russia ကဘၣ်အိၣ်ခိးဝဲဒၣ်လၢကချံဝဲဒၣ် ကမၤရှဲမၤပျီဝဲဒၣ် Ukraine န့ၣ်န့ၣ် အခီဝဲကပ့ၤဧါ ဖဲဖဲန့ၣ်ဒီး Putin န့ၣ် ယိၣ်သးတမူလၢၤက့ဘၣ် နံၣ်100ညါဒီး ကဟဲလၢအသီသီန့ၣ် ကမၤထီၣ်ဝဲကဲလဲၣ်နီၤ Putin ဘၣ်ဘၣ်သ့ၣ်ပှၤဝဲနာ်က့ပတမူလၢၤက့ဘၣ် ဆူမဲာ်ညါအနံၣ်100န့ၣ် အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်တၢ်နီၤတၢ်ဘျးဝဲဒၣ်လၢ Russia အဂီၢ်လၢကဘၣ်လဲၤတၢ် ကဘၣ်မၤတၢ် ကဘၣ်တဲအဃိန့ၣ် သးကမၤမူနီၢ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်ဝဲဒၣ် အတမ့ၢ်ဝဲဒၣ်စံးဘှီယံတၢ်အၢၣ်လီၤဘၣ် တမ့ၢ်ဝဲဒၣ် investment လၢ အဝဲဒၣ်စံးဘှီယံတၢ်အၢၣ်လီၤဘၣ် တမ့ၢ်ဝဲဒၣ် လၢ တၢ်မၤကၤဝဲဒၣ်သိချါတၢ်နီတမံၤ အဝဲန့ၣ်လိၤလိၤဝဲဒၣ်လၢတၢ်သုးမုၢ်သံၣ်ဘိ တၢ်မၤသကိး တၢ်ဒီသဒၢသကိး တၢ်တ့ထီၣ်သကိးစုကဝဲၤ တၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် လဲၤလဲၤလီၤ. အဃိန့ၣ်န့ၣ်ဒီး အဝဲန့ၣ်ပကနၣ်တထံၣ်ဒီးနီၤ အဝဲန့ၣ်လၢမၤဝဲဒၣ်တၢ်အၢၣ်လီၤလံ ဒ်သိးမုၢ်ကသုထံၣ်ဝဲဒၣ်နီၤ နိဆဲးလီၤသး ဖီၣ်ဃာ်ဝဲဒၣ်လံာ်ဂၤဘ့ၣ်ဂၤဘ့ၣ်လံာ်တခါန့ၣ် ကဲတၢ်အၢၣ်လီၤလံာ်မ့ၢ်နီၤ တမ့ၢ်လၢလံာ်ယိယိဘၣ်နီၤ တၢ်ကဲကဲန့ၣ် ထံကီၢ်တဘ့ၣ်တဘ့ၣ် အဝဲသ့ၣ်မ့ၢ်ထံၣ်လိာ်သးဒီးမ့ၢ်ဖီၣ်ဝဲဒၣ်လံာ်တရၢန့ၣ် အဝဲန့ၣ် သပှၢ်ကတၢၢ်လီၤမၤဝဲဒၣ်လံမ့ၢ်နီၤ ကဲထီၣ်လိၣ်ထီၣ်ဝဲဒၣ်လံန့ၣ်လီၤ. ဒီးမ့ၢ်လဲၤကလီၤကမၤလိ exercise တၢ်ဒုးကဆှၢလီၤသုးမုၢ်သံၣ်ဘိ က train ဝဲဒၣ် Ukraine အသုးအပှၤသ့ၣ်တဖၣ်န့ၣ် လၢဆူမဲာ်ညါ ကဒီသဒၢဝဲဒၣ်အသးန့ၣ်လီၤ. အဝဲန့ၣ်တဲဝဲတခါ ဒီး ဖဲဖဲန့ၣ်လၢပထံၣ်ဝဲဒၣ်ပှၤခံဂၤအံၤမ့ၢ်နီၤ မၤတၢ်အၢၣ်လီၤ ဒီးခဲကဲအိၣ်ဒီးပှၤအသီခံဂၤဒ်လၢအမၤတၢ်အၢၣ်လီၤကဒီး ဒ်သိးလၢယပာ်လီၤဝဲဒၣ် တၢ်ဂီၤတၢ်မဲာ်ညါမုၢ်ကိးန့ၣ် သုကထံၣ်ဝဲဒၣ်လၢ အအံၤတခါဒုးကကဲဝဲဒၣ်လၢ Kim Steamer, Kim Steamer ဝဲလဲၣ် Marcus Pisces Kim နီၤ အဝဲကဲဝဲဒၣ်လၢ မ့ၢ်အိၣ်ဒီးဖဲလဲၣ် လဲၣ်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  အဝဲ အံၣ်စရ့လးဝဲလဲၣ် sorry ပ့ၢ်ယၤလၢၤဘၣ်တဲဒၣ် အယဲၢ် Iran ကီၢ်ခိၣ် Iran ကီၢ်ခိၣ် Marcus Pisces Kim တၢ်တဂၤအံၤမ့ၢ်နီၤ လဲၤလီၤက့ၤ လဲၤဖဲလဲၣ် လဲၤလၢ Moscow န့ၣ် Moscow န့ၣ် အဝဲဒၣ် Russia ဝ့ၢ်ခိၣ်မ့ၢ်နီၤ လဲၤမၤဒီးတၢ်မနုၤလဲၣ် တဲဝဲဒၣ် လဲၤမၤမနုၤလီၤ ပှၤခံဂၤနာ်က့ လဲၤတိၢ်ကီၢ်သးဒီး Putin မၤတၢ်အၢၣ်လီၤက့ၤနီၤ treaty ဆဲးလီၤမံၤဆဲးလီၤသး ဖီၣ်ဃာ်ဒီးလံာ်ဂၤဘ့ၣ်ဂၤဘ့ၣ်က့ၤ ဒ်သိးမုၢ်ကအုန့ၣ် အဝဲမၤတၢ်အၢၣ်လီၤလၢခံဂၤန့ၣ် မၤမနုၤဒ်တၢ်အၢၣ်လီၤလဲၣ် အံၤခါန့ၣ် investment အီၤဒုးတဲဝဲဒၣ်ဘၣ်ဃးလၢ အဝဲသ့ၣ်အီၤဒုးန့ၣ် တပာ်ဖျါသးရှဲရှဲပျီပျီဘၣ် တၢ်လီၢ်ခံအီၤဒုးန့ၣ် အီၣ်ဟုၣ်တၢ် အဝဲကမၤတၢ်အၢၣ်လီၤလၢ investment န့ၣ် အဝဲဒၣ်ယ့လီၤသကိးလီၤသးဘျၢလီၤကိၣ်ဘျၢလီၤက့ မၤသကိးဖီၣ်လီၤစုလၢစံးဘှီယံၤတခီပၤန့ၣ်လီၤ တဲဝဲဒၣ်ကဲန့ၣ် မ့ၢ်စံးဘှီယံၤမနုၤစံးဘှီယံၤလဲၣ်ဒုး သိချါ တၢ်ပနံာ်တၢ်ကၤ တၢ်ကူၣ်လဲၤမၤကၤနီၤ သ့ၣ်တဖၣ်န့ၣ်ခဲလၢာ်ခဲဆ့ လၢကမၤသကိးဝဲဒၣ်လၢဆူမဲာ်ညါန့ၣ်လီၤ. နံၣ်20 အံၤခါဒၣ်တၢ်စှၤကီး နံၣ်20 contract မ့ၢ်နီၤ ပတဲတ့ၢ်မးလၢ treaty လၢတၢ်အၢၣ်လီၤလၢ အနံၣ်20တီၢ်ပူၤလၢကမၤသကိးတၢ်န့ၣ်လီၤ. ဘၣ်မနုၤဃိလဲၣ် တၢ်ထံကီၢ်တဘ့ၣ်ဘ့ၣ်မၤသကိးတၢ်အိၣ်လၢတၢ်အၢၣ်လီၤ contract မ့ၢ်ပှဲၤလီၤန့ၣ် မ့ၢ်အဲၣ်ဒိးဆဲးမၤတမၤဒီး မ့ၢ်အဲၣ်ဒိးဆဲးမၤဘၣ်ဒီး မၤလၢၤဘၣ် ဒီးပမ့ၢ်က့ၤကွၢ်က့ၤလၢ Ukraine ဒီး အဝဲဒၣ်အဲကလံးဟီဒုး အဝဲတ change ဝဲဒၣ်နံၣ်10 20ဘၣ် အဝဲ change ဘျီဃီလၢ အနံၣ်ဒီးဆံ ပတၢ်န့ၣ် ပတဲတ့ၢ်မးလၢအဝဲသူၣ်ဂၢၢ်သးကျၢၤဝဲဒၣ် သးဂၢၢ်လံမ့ၢ် ပတဲသးဂၢၢ်တ့လံ နံၣ်10တီၢ်ပူၤန့ၣ် သးတဒ့ဒီဘၣ် လၢတဒူၣ်ဒီးမၤသး မ့ၢ်20မ့ၢ်ဝံၤကလဲၤလၢသီတမံၤကဒံဒါသ့ၣ် ဟ့ၣ်ပာ်စၢၤ20မ့ၢ်နီၤ ဒီးဖဲဖဲန့ၣ်ဒီး တဲဝဲဒၣ် ကြေညာလီၤစ့ၢ်ကီးဝဲဒၣ်လၢ ဖဲတဝီညါအံၤလၢ Iran ဒီးအဝဲဒၣ် Moscow လၢမ့ၢ်ဝဲဒၣ် Russia တခီပၤန့ၣ် ထံၣ်လိာ်သး မၤတၢ်အၢၣ်လီၤ treaty အနံၣ်20တခါန့ၣ် ဘၣ်ဃးဝဲဒၣ်ထဲလၢ investment လၢ မုၢ်ကျိၤဝဲၤကွာ် ပတၢ်ပနံာ်တၢ်ကၤတကပၤန့ၣ်လီၤ. တမ့ၢ်တၢ်လၢအကထီဒါဝဲဒၣ်ထံကီၢ်နီတမံၤဘၣ်. တမ့ၢ်တၢ်လၢကကူၣ်ထီၣ်ကူၣ်ထီၣ်လဲၤထီၣ်တၢ်ကူၣ်အီၣ်ကူၣ်သီတၢ်လၢကထီဒါဝဲဒၣ် ထံကီၢ်အနီတမံၤနီတခါဘၣ်န့ၣ် အဝဲတဲဆိပာ်စၢၤဝဲကဲကဲန့ၣ် တဲဆိပာ်စၢၤဝဲကဲန့ၣ် ဘၣ်ဆၣ်သနာ်က့ ယဆိကမိၣ်သး အါန့ၢ်ဒံးသိ အါန့ၢ်ဒံး gas အါန့ၢ်ဒံးတၢ်လၢအဂုၤအဂၤဒီး မ့မ့ၢ် Iran Putin မ့မ့ၢ် Iran Russia ပတလိၣ်ဘၣ်တဲအါလၢၤဘၣ် ပသ့ၣ်ညါပာ်စၢၤလံမ့ၢ်နီၤ. ဆၢခူသူၣ်ဆါခူသူၣ်န့ၣ်လီၤသးတၢ်စုတၢ်ဝဲၤ Iran အဂ့ၢ်န့ၣ် လိၣ်ဘၣ်တဲအါလၢၤဘၣ် ပှၤလၢအသ့ၣ်ညါန့ၣ်သ့ၣ်ညါလံမ့ၢ်နီၤ. အဃိန့ၣ် ပှၤဒ်န့ၣ်မၤတၢ်ဖံးတၢ်မၤမနုၤလဲၣ်န့ၣ် ပယၤက့ၤဘၣ်လီၤမ့ၢ်နီၤ လၢပှၤမဲာ်ညါဒီးကတဲဝဲဒၣ်လၢ ကဲကဲန့ၣ် အဝဲဒၣ် စီဆှံမ့ၢ်နီၤ ကစဲကစီလီၤ တၢ်ဆိကမိၣ်အၢသီတအိၣ်ဘၣ် တၢ်အၢကူၣ်အၢသီတအိၣ်ဘၣ် သနာ်က့မ့ၢ်န Iran လဲၤဖီၣ်လီၤစုဒီး Russia လီၤန့ၣ် အဝဲန့ၣ် ဘၣ်ဒီးပှၤတဲဝဲဒၣ် မ့မ့ၢ်လၢ degree န့ၣ် လၢလိာ်ဖဲန့ၣ်လီၤ လၢတၢ်အၢတၢ်သီလၢကမၤဝဲဒၣ်ဆူမဲာ်ညါဒီး အဝဲဒၣ် degree တကလီၤစှၤဒ်တအိၣ်ဘၣ်နီၤ န့ၣ်တခါလၢပတဲဘၣ်န့ၣ်လိာ်သး ဒီး တဲလဲၤတဲက့ၤဒီးဖဲ မ့ၢ်ကအု အဝဲနကထံၣ်ဝဲဒၣ် တၢ်ဂီၤဟဲဖျါထီၣ်တခါမ့ၢ်နီၤ ဘၣ်မနုၤဃိလဲၣ် ယကွၢ်တၢ်ကစီၣ်တခါ အဝဲဖျါဃုာ်လၢတၢ်ကစီၣ်တစဲးဖိအဃိန့ၣ် အအံၤလၢအပူၤကွံာ်တၢ်ဂီၤဟဲဖးလံာ်ကံ တၢ်ဂီၤလီၢ်လံၤနီၤ လၢအဝဲ ကစီၤပၤဝဲလဲၣ် sorry တဲတၢ်ကမၣ်ကဲ အမဲရကၤကီၢ်ခိၣ် တၢတၢတဂၤန့ၣ် သုသ့ၣ်နီၣ်ထီၣ်ဒံးအဝဲဒၣ် 1987 ကီၢ်ခိၣ်တၢတဂၤလၢအမံၤဝဲဒၣ် George Washington နီၤ အဝဲလဲၤထီၣ်ဝဲဒၣ်လၢ လဲၤထီၣ်အၢၣ်လီၤအီလီၤသးဒ်သိးလၢ ယထံၣ်ဧါ January သီ 20 န့ၣ် ကီၢ်ခိၣ်န့ၣ် ဘၣ် mayor တဂၤန့ၣ် လဲၤထီၣ်အၢၣ်လီၤအီလီၤအီလီၤသးန့ၣ် မ့ၢ်ထံၣ်ဧါ အဝဲန့ၣ် ပှၤက့ၤဒိဝဲဒၣ်တၢ်ဂီၤမူလၢအပူၤကွံာ်န့ၣ် သုထံၣ်က့ၤဝဲဒၣ်မ့ၢ်နီၤ အဃိဒီးဝဲတဂၤတဂၤတဂၤစုာ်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  ဒီးမ့ၢ်တၢ်လၢအလီၤ ပတဲလဲၣ် လီၤပာ်ကဲ လီၤမံသူၣ်မံသး အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်အဲၣ်တၢ်ကွံလၢ အမဲရကၤအဂီၢ်နီၤ ဘၣ်ဆၣ်သနာ်က့ဒီး ဖဲအနံၣ် 150 န့ၣ် တၢ်အလီၤဆီန့ၣ် အိၣ်ဝဲဒၣ်ဖဲ တၢ်လၢတမၤသးနီတဘျီဘျီဘၣ် ဒ်သိးလၢပတဲတၢ်အဒိ ဒ်သိးလၢ တဲတၢ်ဒိမ့ၢ်ဘၣ်အနီၢ်ကီၢ်လီၤ. အဝဲသ့ၣ်က့ၤတဲလဲၤတဲက့ၤန့ၣ် ဟ့ၣ်ဝဲဒၣ်အဒိဖဲ Joe Biden လဲၤထီၣ်ဝဲဒၣ်ကီၢ်ခိၣ်တခါန့ၣ် ဟီဒုန့ၣ် အပိၢ်စၢ်တမ့ၢ်မၤသးက့ဘၣ်. အဲၣ်ဒိးတဲဝဲဒၣ်လၢ တ term တ term တ term လၢအမဲရကၤကီၢ်ခိၣ် တုၤဃီၤဝဲဒၣ်လၢအကတၢၢ်ဝဲဒၣ်ခဲကဲ 47 ဂၤလၢအမ့ၢ်ဝဲဒၣ် Trump ကထီၣ်ဝဲဒၣ်ခဲမ့ၢ်နီၤ. အါတက့ၢ်အဝဲသ့ၣ် မ့ၢ်လဲၤမၤဝဲဒၣ်တၢ်အၢၣ်လီၤဘၣ်တီလံာ်စီဆှံအအၢၣ်လီၤသးန့ၣ်ထံၣ်ဧါ အဝဲတဂၤန့ၣ် ကီၢ်ခိၣ်လီၢ်လံၤလၢအကဘၣ်စံၣ်လီၤတဂၤ အဝဲတဂၤန့ၣ် ကီၢ်ခိၣ်လၢအသီတဂၤလၢကဘၣ်ဟဲထီၣ်မ့ၢ်ဧါ, ကဘၣ်အိၣ်တပူၤဃီသဃဲၤဒဲးလီၤ. စံးတၢ်န့ၣ် အဝဲန့ၣ် ပကတဲဝဲဒၣ်ကလဲၣ်လၢ legally နီၤ လၢ အဝဲဒၣ်လၢတၢ်သိၣ်တၢ်သီအပူၤန့ၣ် တၢ်တခါန့ၣ် ကဲဝဲဒၣ်လၢအမဲရကၤထံရူၢ်ကီၢ်သဲးန့ၣ် မ့ၢ်တၢ်လၢပှၤပာ်ကဲအီၤ မ့ၢ်တၢ်လၢ ပှၤပာ်ကဲအီၤ ဒီးမ့ၢ်တၢ်လၢအလီၤပာ်ကဲ ဒီးမ့ၢ်တၢ်လၢအရ့ဒိၣ်မး လၢတ term တ term လၢကီၢ်ခိၣ်ကထီၣ်ဝဲဒၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် အဝဲတဂၤန့ၣ် ကစံၣ်လီၤအိၣ်ဝဲဒၣ် အဝဲတဂၤန့ၣ် ဟီဒုကထီၣ်အိၣ်ဝဲဒၣ် ဒီးအဝဲတဂၤန့ၣ် အၢၣ်လီၤသးလၢကပၢဝဲဒၣ်ထံကီၢ်လၢလွံၢ်နံၣ်တီၢ်ပူၤ အၢၣ်လီၤအီလီၤသးတီလံာ်စီဆှံ ဒီးတၢ်လွဲလီၤန့ၢ်ဝဲဒၣ်တၢ်စိတၢ်ကမီၤဆူကီၢ်ခိၣ်လၢထီၣ်သီခံတဂၤန့ၣ် လၢဘၣ်လီၤဘၣ်စးမ့ၢ်နီၤ လၢပကတဲလဲၣ် လၢ သညူးသပှၢ်မ့ၢ်နီၤ လၢသညူးသပှၢ်လၢလွဲလီၤန့ၢ်သးတၢ်စိတၢ်ကမီၤန့ၣ်လီၤ. ဒီးဘၣ်ဆၣ်ဒီးလၢအပူၤကွံာ်ဖဲ Biden ကစၢ်ထီၣ်ဝဲတဘျီဒီး ပှၤလဲၤခွံခွးတချုးလၢအထီၣ်ဘၣ်မ့ၢ်ဂ့ၤ ဖဲလၢ ပှၤပာ်ပနီၣ်လၢအမ့ၢ်နၢၤနံၤန့ၣ်လၢ နထံၣ်ဧါ ပှၤလဲၤစးဒးပၠး ပှၤလဲၤမၤတၢ်ပူၤထီၣ်လီထီၣ် နထံၣ်ဧါ တဖုန့ၣ်မ့ၢ်နီၤ ဒီးတုၤလၢအဝဲလဲၤထီၣ်ဝဲဒၣ်လၢ ဟံၣ်ဝါပူၤ အလဲၤထီၣ်လၢ အလဲၤတီလံာ်စီဆှံ လဲၤအၢၣ်လီၤသးဒၣ်ရဲၣ်မးန့ၣ် အပကတဲလဲၣ် Donald Trump တအိၣ်ဘၣ်မ့ၢ်နီၤ Donald Trump တလဲၤကဒါက့ၤလၢၤဘၣ် အခီပညီ တအိၣ်လၢအကပၤဘၣ် ဒ်သိးပတဲမ့ၢ် ညီနုၢ်န့ၣ် ကဘၣ်အိၣ်ဝဲဒၣ်လီၢ်လံၤတဂၤအသီတဂၤနီၤ အဝဲဒၣ် 1789 ယတဲ 1789 မ့ၢ်ဧါ ယတဲ 1989 မ့ၢ်ဝဲလဲၣ် 1789 ယတဲ ဒီးအဝဲဒၣ် ဖဲဖဲန့ၣ်န့ၣ် အဝဲပကတဲကလဲၣ် လၢ တၢ်မ့ၢ်တၢ်လၢအဆိကတၢၢ်တဘျီလၢပှၤထံၣ်ဘၣ်ဝဲဒၣ်လၢ အန့ၣ်တဂၤဟဲက့ၤလီၤလၢတၢ်သူၣ်ဒိၣ်သးဖျိး ခီပညီဒ်သိးလၢပှၤမၤညီနုၢ်အသိးဒီးတအိၣ်လၢၤကဲန့ၣ်ဘၣ်နီၤ ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး လၢတၢ်တဝီညါဟီဒုန့ၣ် မ့ၢ်စ့ၢ်ကီးတၢ်လၢအဝဲဒၣ် တမၤဘူၣ်စ့ၢ်ကီးအသးနီတဘျီဘျီဘၣ်လၢ Trump ကထီၣ်ဝဲဒၣ်ကီၢ်ခိၣ်တဘျီညါအံၤန့ၣ် ကယဲၢ်မ့ၢ်ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤလၢကီၢ်အမဲရကၤဒီးကီၢ်လၢအဂၤသ့ၣ်န့ၣ် ကဟဲဒီဒူၣ်ညါ VIP VIP မ့ၢ်နီၤ VIP VIP ကဟဲဒီဒူၣ်ညါ ပှၤလၢအမဲရကၤကီၢ်တဘ့ၣ်ပူၤန့ၣ် သထ့န့ၣ် ဟဲလၢာ်ကၠီ ပသ့ၣ်ညါဝဲဒၣ်ပှၤမံၤဒိၣ်လၢအပၢဘၣ်ဝဲဒၣ်မတၤလီၤ social media platform မ့ၢ် Meta နီၤ Facebook န့ၣ် မ့ၢ် YouTube မ့ၢ် Google မ့ၢ်အဝဲဒၣ် Amazon တရၢန့ၣ်မ့ၢ်နီၤ ကယဲၢ်မ့ၢ်သထ့သကွဲၤတရၢန့ၣ်န့ၣ် ဟဲကိးဂၤဒဲးလၢအပူၤကွံာ်န့ၣ် တမၤသးကကြီဘၣ်မ့ၢ်နီၤ တထံၣ်ဘၣ်ကကြီဘၣ် အဝဲလၢတဘျီညါဟဲညါန့ၣ် ဟဲညါလၢာ်ကၠီ ဒီးကိးဝဲဒၣ်လၢ VIP VIP ဒီးကိးဘျီကိးဘျီဒီးအဝဲ ပှၤတပီၢ်ကွဲမုာ်ဝဲဒၣ်ပှၤတမှံၤလၢကီၢ်ချၢဘၣ် ဘၣ်ဆၣ်န့ၣ်တဘျီညါ Trump ကကွဲမုာ်စ့ၢ်ကီးဝဲဒၣ် အဝဲဒၣ်အသမူသကိးပှၤတမှံၤလၢကီၢ်ချၢကဟဲစ့ၢ်ကီးဝဲဒၣ်ဒီဒူၣ် ဒီးမ့ၢ်တၢ်လၢပကတဲ ပှၤအါဂၤနီၤ တၢ်ကစီၣ်တဲဝဲဒၣ်လၢ ပှၤအါဂၤကွၢ်ဝဲဒၣ်တၢ်တခါအံၤဒုး အဝဲဒၣ်မ့ၢ်တၢ်လၢအလီၤဆီဒိၣ်မးနီၤ ဒီးပှၤအါဂၤဒီးကထံၣ်ဝဲဒၣ်အါမျိုး ပှၤအါဂၤဒီးကတဲဝဲဒၣ်အါမျိုးန့ၣ်လီၤ. သနာ်က့ဒီးဒ်လဲၣ်ဒ်လဲၣ်ဒီး တၢ်လၢ Trump န့ၣ် အဝဲညီနုၢ်မၤသးန့ၣ် လီၤဆီလီၤဆီတက့ၢ်နီၤ ဒီးအဝဲနၢၤမဲနာ်က့ဒီး နကွၢ်စ့ၢ်ကီးမဲနာ်က့န့ၣ်လၢ ပှၤနၢၤမဲန့ၣ် ပတဲကလဲၣ် ပှၤခံဆ့ၣ်နီၤလၢဘျီၣ်ဒိၣ်ထး ဘျီၣ်ဒိၣ်လးမ့ၢ်ဧါ အဒိဘျီၣ်ဒိၣ်ထး မ့မ့ၢ်ဝဲဒၣ် Republican ဒီးဘျီၣ်ဒိၣ်လးန့ၣ် ကကဲဝဲဒၣ် Democrat မ့မ့ၢ်ဘျီၣ်ဒိၣ်ထးမ့ၢ် Democrat အဝဲမၤဝဲတဘျီညါန့ၣ် စးထီၣ်လၢအနီၢ်ကစၢ်ဒီး ဖဲဖဲလဲၣ်ဖဲဖဲလဲၣ်တုၤလၢဘျီၣ်ဒိၣ်ထးဘျီၣ်ဒိၣ်လးစံးနံၤသ့ၣ်တဖၣ်န့ၣ် အဝဲခဲလၢာ်လီၤ ခံဆ့ၣ်နီၤ ဝဲဒၣ်တၢ်စိတၢ်ကမီၤလၢပှဲၤဝဲဒၣ်လၢအဂီၢ် ခဲလၢာ်ခဲဆ့န့ၣ်လီၤ. ဒီးတဘျီညါအဝဲကလဲၤထီၣ်ဟံး ကလဲၤထီၣ်လၢအဝဲဒၣ်လီၢ်လၤနာ်က့ လၢကီၢ်ခိၣ်အလီၢ်နာ်က့န့ၣ် ပှၤဟဲ ပှၤကဟဲဒီဒူၣ်ဒီထၢဒီး ကယဲၢ်မ့ၢ်သထံသစၢၤသ့ၣ်တဖၣ်နာ်က့န့ၣ် ဟဲဝဲဒၣ်ဒီဒူၣ်ဒီထၢဒီး တဲဝဲဒၣ် တၢ်နာ်ဝဲဒၣ်လၢကီၢ်ခိၣ်လီၢ်လံၤလၢအမူဒံးတကျးန့ၣ် ကဟဲဒံးဝဲဒၣ်မ့ၢ်နီၤ ဘၣ်မနုၤဃိလၢအဝဲကဲဝဲဒၣ်47 ခဲဃိန့ၣ်နီၤ တၢ်နာ်ဝဲဒၣ်လၢကီၢ်ခိၣ်လီၢ်လံၤလၢအမူဒံးတကျးန့ၣ် ကဟဲဝဲဒၣ်ဒ်သိးပကိးဝဲဒၣ် Bill Clinton နီၤ Obama မ့ၢ်ဂ့ၤနီၤ Joe Biden, George W. Bush တရၢန့ၣ် ကဟဲဝဲဒၣ်စ့ၢ်ကီးဝဲဒၣ်လၢ Trump အတၢ်လဲၤထီၣ်ဝဲဒၣ်လၢ ဟံၣ်ဝါတဘျီညါအံၤန့ၣ်လီၤ. တဲဝဲဒၣ်ကဲန့ၣ် တခါ ခီဖျိသးလၢယကနၣ်ကနၣ်တၢ်ကစီၣ်ဒီးအိၣ်လၢကၠီၤခံကဲးဒီး ပတဲဘၣ်န့ၣ်လိာ်သးနီၤ. ဒ်လဲၣ်ဒ်လဲၣ်ဂ့ၤဒီးတဟါညါဒီး ပကတဲန့ၣ်လိာ်သးပစၢၤပှဲၤအံၤ ဘၣ်ဃးဝဲဒၣ်လၢ Ukraine တၢ်ဖံးတၢ်မၤလၢဆူမဲာ်ညါဒီးသိၣ်မှံနီၤ အဝဲဒၣ် Russia Putin ဒီးအဝဲဒၣ်သိၣ်မှံတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ဒုးတဝံၤဒံးဘၣ်ဒီး ပကအိၣ်ခိးကွၢ်တအါသီလၢၤဘၣ်နီၤ အဝဲဒၣ် ပှၤသ့ၣ်တဖၣ်အံၤကမၤဒ်လဲၣ် ကမၤဝဲဒၣ်တၢ်ဒုးဒ်လဲၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲး လၢဒိကနၣ်တၢ်ကစီၣ်တဟါညါအံၤ.